ကစၢ်အသး, ယသးယသုတမၤ, ယဘၣ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညါဟံးန့ၢ်လီၤဆိ ကဲက့ၤနပှဲၤ မ်သုဘၣ်မုာ်ထီဘိတက့ၢ်. တနံၤအံၤ မ့ၢ်ဝဲလါ September ထီၣ် 13 သီ 2022 ဒီးပကမၤလိသကိးလံာ်ဝံယံးရမံယၤ အဆၢဒိၣ် 44 အဆၢဖိ 1 ပလၢ 30 န့ၣ်လီၤ. ဆိပဃ့ယွၤတၢ်ဆိၣ်ဂ့ၤ ပပၢ်သးဘိယွၤလၢလၢပှဲၤဒီးတၢ်ဘျုးတၢ်ဖှိၣ် တၢ်စိတၢ်ကမီၤ တၢ်ဆိၣ်ဂ့ၤဆိၣ်ဝါ တၢ်အဲၣ်တၢ်ကွံ တၢ်သးကညီၤတဂၤဧၢ, အခဲအံၤပကွၢ်ထီၣ်တၢ်ဆူကစၢ်အအိၣ်ဒီး ပစံးဘျုးက့ၤနၤလီၤ. အဂ့ၢ်ဒ်အံၤ, နဟ့ၣ်ပှၤမုၢ်နံၤအသီ တၢ်ဆိၣ်ဂ့ၤအသီ တၢ်ဆၢကတီၢ်အသီသ့ၣ်တဖၣ်လၢပဂီၢ်ကိးဘျီဒဲး ထူထူတီၤတီၤလၢလၢပှဲၤပှဲၤဒီး ပတအဲၣ်တီပသး လၢပကမၤလိကစၢ်ယွၤအကလုၢ်ကထါ ကစၢ်ကအိၣ်ဒီးပှၤ ကစၢ်ကွၢ်လီၤပှၤ ဆိၣ်ဂ့ၤပှၤ ပဝဲတဂၤဘၣ်တဂၤ လီၤဘူးလီၤယံၤ ထံဆၢကီၢ်ဆၢ ဒူၣ်ဖိထၢဖိဟံၣ်ဃီ ဒူသဝီတၢ်အိၣ်ဖှိၣ်ဖိ ထံဖိကီၢ်ဖိ ပှၤကလုာ်ခဲလၢာ် ဖဲအိၣ်ဆိးတၢ်တပူၤလၢ်လၢ် ကစၢ်ကအိၣ်ဒီးပှၤ ဆှၢပှၤ ဆိၣ်ဂ့ၤပှၤ သးကညီၤပှၤ ဖှ့ထဲလၢနဖိယ့ၣ်ၡူးခရံာ်မံၤအဃိလီၤ ပၢ်ယွၤဧၢ, အၤမ့ၣ်. လံာ်ဝံယံးရမံယၤ အဆၢဒိၣ် 44 ဆၢဖိ 1 ပလၢ 30 အတၢ်ဂ့ၢ်မိၢ်ပှၢ် ဒ်ခ့ခါကျိာ်ပာ်ဖျါအသိးတဘီလီၤ. ယွၤအတၢ်ကစီၣ်ဆူပှၤအံၣ်စရ့လးဖိတဖၣ်လၢကီၢ်အဲၤကူပတူးအပူၤ, ကစၢ်ယွၤအိၣ်ဒီးအတၢ်ကစီၣ်လၢပဂီၢ် ဖဲပအိၣ်တၢ်အလီၢ်တပူၤလၢ်လၢ်လီၤ. ပအိၣ်လၢဟံၣ်ပူၤဃီပူၤဂ့ၤ, ပအိၣ်လၢဒူသဝီ, ပအိၣ်လၢအဲၤကူပတူးအပူၤမ့ၢ်ဂ့ၤ, ပအိၣ်လၢကီၢ်ယူဒၤအပူၤမ့ၢ်ဂ့ၤ, ပအိၣ်လၢကီၢ်ဘၤဘူလိၣ်အပူၤမ့ၢ်ဂ့ၤ, ကစၢ်ယွၤအတၢ်ကစီၣ်အိၣ်ဒီးပှၤအံၤန့ၣ်လီၤ. လၢအဲကလံးကျိာ်န့ၣ် အခိၣ်တီစံးဝဲဒၣ်လၢ The refugees to perish in Egypt, ပှၤလၢအလဲၤဃ့ၢ်အိၣ်ခူသူၣ်လၢအဲၤကူပတူးန့ၣ် ကဟးဂီၤဝဲဒၣ်လၢအဲၤကူပတူးလီၤ. Israelites will be punished in Egypt. ဒီးအဝဲပှၤအံၣ်စရ့လးဖိသ့ၣ်တဖၣ်ကဘၣ်တၢ်စံၣ်ညီၣ်အီၤ လၢကီၢ်အဲၤကူပတူးအပူၤအံၤန့ၣ်လီၤ. ဒီးပဝဲလၢအမၤလိသကိးတၢ်ဒ်ဒီး ပမၤထါဒီးပစံးဒ်အံၤလီၤ. လဲၤဆူပတူးဒိၣ်ဆံးသံ, အခီပညီန့ၣ်န့ၣ် မ့ၢ်လၢလဲၤဃ့ၢ်ဆူကီၢ်အဲၤကူပတူးအပူၤအဃိသတး ပှၤအဒိၣ်ပှၤအဆံးကသံဝဲလီၤ. စှၤဂၤအိၣ်တ့ၢ်ပူၤဖျဲးလံ, ထဲစှၤဂၤန့ၣ် ကအိၣ်တ့ၢ်ဒီးကပူၤဖျဲးဝဲဒၣ်အံၤန့ၣ်လီၤ. ဝဲ တၢ်ကလုၢ်ထူန့ၣ် ဖဲအဆၢဖိ 8 လီၤ. အဆၢဖိ 8 န့ၣ် စံးဝဲဒၣ်လၢ သုမၤတၢ်လၢသုစုသတးဒီး သုထိၣ်ဂဲၤယသးထီၣ်လီၤ. သုဆိၣ်ကဲၤတၢ်နၢမူလၢကစၢ်အဂၤအဂီၢ် လၢကီၢ်အဲၤကူပတူး ဖဲသုလဲၤအိၣ်လဲၤဆိးလၢ တၢ်ကဒီးတဲာ်ကွံာ်သု, ဒီးသုကကဲထီၣ်တၢ်ဆိၣ်အၢအလီၢ် ဒီးတၢ်ဒုၣ်ဒွဲၣ်အလီၢ်လၢဟီၣ်ခိၣ်အပှၤကလုာ်ခဲလၢာ်အကျါန့ၣ် မ့ၢ်ဘၣ်မနုၤလဲၣ်. အခီပညီန့ၣ်န့ၣ် လဲၤအိၣ်ခူသူၣ်ဝဲဒၣ်လၢအဲၤကူပတူး, လဲၤဃ့ၢ်ပူၤဖျဲးဒၣ်လၢအဲၤကူပတူးဝဲန့ၣ်န့ၣ် အဝဲန့ၣ်မ့ၢ်ဒၣ် တၢ်ကဒီးတဲာ်ကွံာ်သု, ဒီးအဝဲန့ၣ်ကကဲထီၣ်က့ၤတၢ်ဆိၣ်အၢအလီၢ် တၢ်ဒုၣ်ဒွဲၣ်အလီၢ်လၢဟီၣ်ခိၣ်ပှၤကလုာ်တဖၣ်အကျါအံၤန့ၣ်လီၤ. အဝဲမ့ၢ်တၢ်ကလုၢ်ထူလီၤ. တၢ်မၤလိတၢတမံၤအံၤန့ၣ်န့ၣ်မ့ၢ်ဝဲဒၣ် တၢ်ကတိၤလၢညါန့ၣ်လီၤ. တၢ်ကတိၤလၢညါန့ၣ် ယွၤတၢ်သးထီၣ်တၢ်စံၣ်ညီၣ် ကုၢ်ကီၢ်ခံဘ့ၣ်အိၣ်နဂီၢ်. တၢ်ကတိၤလၢညါန့ၣ် တၢ်လၢကစၢ်ယွၤအတၢ်သးထီၣ်ဒီးကစၢ်ယွၤအတၢ်စံၣ်ညီၣ်န့ၣ် အိၣ်လၢပဂီၢ်လၢ ခီပညီကီၢ်ခံဘ့ၣ်လိၤလိၤလီၤ. ကီၢ်လၢပဃု ပတၢ်ပူၤဖျဲးအလီၢ်ဒၣ်ဝဲ, ဒီးအခီပညီန့ၣ်န့ၣ် ကီၢ်လၢပှၤလၢအကစိာ်မၢကဲကုၢ်ပှၤ ကီၢ်ဘၤဘူလိၣ်အပူၤစ့ၢ်ကီးန့ၣ်န့ၣ်ဒီး အခဲအံၤန့ၣ် ယွၤတၢ်သးထီၣ်ဘၣ်အဝဲသ့ၣ်တဖၣ်အဃိသတး ကဘၣ်လဲၤအိၣ်လဲၤန့ၣ်လီၤ. ဒီးအဝဲသ့ၣ်လဲၤဃ့ၢ်အိၣ်ပူၤဖျဲးအသးလၢကီၢ်အဲၤကူပတူးအပူၤဒီး အခီပညီန့ၣ် တဒိကနၣ်ကစၢ်ယွၤဒီး အဝဲအံၤန့ၣ်န့ၣ် ကစၢ်ယွၤအတၢ်သးထီၣ်ဘၣ်လၢအလိၤဒီး ကစၢ်ယွၤအတၢ်စံၣ်ညီၣ်ဘၣ်လၢအဝဲသ့ၣ်တဖၣ်အလိၤလီၤ. အဃိသတးန့ၣ်န့ၣ်ဒီး ပအိၣ်လၢစုထွဲမ့ၢ်ဂ့ၤ စုစ့ၣ်မ့ၢ်ဂ့ၤန့ၣ် ပမ့ၢ်တဒိကနၣ် ကစၢ်ယွၤအကလုၢ်ကထါ တၢ်မၤအိၣ်မူဒ်တၢ်ဘၣ်ကစၢ်ယွၤအသးအသိးအံၤန့ၣ်ဒီး နအိၣ်သဘျ့မ့ၢ်ဂ့ၤ နတုၤလၢကုၢ်အလီၢ်မ့ၢ်ဂ့ၤန့ၣ် အဝဲယွၤအတၢ်စံၣ်ညီၣ် ယွၤအတၢ်အခီပညီသိၣ်ဃီၣ်နၤသ့ၣ်တဖၣ်အံၤ ကဟဲတုၤဃီၤဆူနအိၣ်လီၤ. အဃိသတးဒီးပဘၣ်အိၣ်မူ လၢတၢ်ဒိကနၣ်ကစၢ်ယွၤ တၢ်ပာ်ဒိၣ်တၢ်အဲၣ်ယွၤ တၢ်ပျံၤယွၤအပူၤအံၤန့ၣ်လီၤ. အဝဲန့ၣ်မ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ်န့ၣ် ပတုာ်ကီၢ်ပူၤဝံစံၣ်တဲၤ ယွၤသးထီၣ်ဘၣ်ကလၢာ်ဝဲအံၤန့ၣ်လီၤ. အဝဲမ့ၢ်ဖဲအဆၢဖိ 1 ပတုၤ 14 လီၤ. အဆၢဖိ 1 ပတုၤ 14 လၢကီၢ်အဲၤကူပတူးပူၤန့ၣ် ကစၢ်ယွၤအကလုၢ်ကထါဘၣ်ဝံဒီးဝံအံၤန့ၣ် တဲဒၣ်ပှၤယူဒၤဖိသ့ၣ်တဖၣ် ယွၤသးထီၣ်ဘၣ်ကလၢာ်ဝဲဒၣ်အံၤန့ၣ်လီၤ. သုကလၢာ်ကွံာ် အဆၢဖိ 12 န့ၣ်လီၤ. ယထံၣ်န့ၢ်ပှၤအိၣ်လီၤတဲာ်လၢ ယူဒၤလၢအပာ်အမဲာ်လၢကလဲၤအိၣ်ဝဲဆိးဝဲလၢကီၢ်အဲၤကူပတူးပူၤ ကလၢာ်ကွံာ်ဝဲ. အဝဲန့ၣ် နတၢ်အိၣ်မူန့ၣ် နမ့ၢ်တပာ်ဒိၣ်ကစၢ်ယွၤ နတၢ်အိၣ်မူကလၢာ်ကွံာ်ဝဲဒၣ် လၢယွၤအတၢ်သးထီၣ်အပူၤ ဖဲနအိၣ်တပူၤလၢ်လၢ်အံၤန့ၣ်လီၤ. အဝဲန့ၣ်န့ၣ်မ့ၢ်တၢ်မၤလိတၢတမံၤလီၤ. ဘၣ်မနုၤအဃိသတးဒီး ယွၤအတၢ်သးထီၣ်ဘၣ်ပှၤယူဒၤဖိလဲၣ်, မ့ၢ်လၢအဝဲသ့ၣ်တဖၣ်န့ၣ် မၤကစၢ်အဂၤတဖၣ်အတၢ်, တဒိကနၣ်ပှၤလၢကစၢ်ယွၤမၢလီၤအီၤ, ဒီးမၤတၢ်လၢအထီဒါလီၤက့ၤအသးလီၤ. နမ့ၢ်တဒိကနၣ်ကစၢ်ယွၤဒီး နမ့ၢ်မၤတၢ်အဃိသတးန့ၣ်ဒီး အိၣ်ဒၣ်နမၤက့ၤတၢ်လၢအထီဒါလီၤက့ၤအသး, အဝဲလံာ်စီဆှံတတီၤအံၤသိၣ်လိပှၤအံၤန့ၣ်လီၤ. တၢ်မၤလိတၢ ပတုာ်ကီၢ်ပူၤ ဝံစံၣ်တဲၤ ယွၤသးထီၣ်ဘၣ်ကလၢာ်ဝဲအံၤန့ၣ်လီၤ. အဆၢဖိ 1 ပတုၤ 14 လီၤ. အဆၢဖိ 1 ပတုၤ 14 န့ၣ် စံးဝဲဒၣ် တၢ်ကလုၢ်ဘၣ်စီၤယံးရမံယၤလၢ ပှၤယူဒၤဖိလၢအိၣ်ဝဲလၢကီၢ်အဲၤကူပတူးပူၤ လၢအိၣ်ဝဲလၢမံကဒိးလးအပူၤ, ဒီးလၢတၤပၤန့ၣ်အပူၤ, ဒီးလၢနိဖးအပူၤ, အဝဲန့ၣ်တဲဒၣ်လၢ Lower Egypt န့ၣ်လီၤ. လၢအိၣ်လၢမံကဒိးလးအပူၤ, ဒီးလၢတၤပၤန့ၣ်အပူၤ, ဒီးလၢနိဖးအပူၤ, ဒီးလၢကီၢ်ဖးတရိးအပူၤအဂ့ၢ်ဒီးစံးဝဲဒၣ်, တၢ်သုးမုၢ်ဂီၢ်မုၢ် အယွၤအံၣ်စရ့လးအကစၢ်စံးဒ်အံၤ, သုထံၣ်ဘၣ်က့ၤအတၢ်အၢလၢယဒုးဟဲဘၣ်ယရူၤၡလ့ၣ်ဒီးယူဒၤအဂ့ၢ်ခဲလၢာ်ဒီးကွၢ်ကွၢ်, တၢ်လၢမုၢ်မဆါတနံၤညါအိၣ်သယုၢ်ဝဲဒီးပှၤတအိၣ်တဆိးဘၣ်လၢအပူၤ နီတဂၤဘၣ်. လၢညါခီန့ၣ်န့ၣ် ဝ့ၢ်ညါပူၤန့ၣ်န့ၣ် ကျဲဆန့ၣ်ပှဲၤထဲပှၤကညီလီၤ. အခဲအံၤတဘျီဃီန့ၣ်ဒီး ဘၣ်တၢ်ဆိၣ်မၢကၢက့ၤအီၤဒီးပျံၤတၢ်ဖုးတၢ်ဃ့ၢ်မှံဟးဖျိး, ဒီးဝ့ၢ်ညါပူၤန့ၣ်န့ၣ် ပှၤတအိၣ်တဆိးဘၣ်လၢနီတဂၤဘၣ်. အဆၢဖိ 3 မ့ၢ်ဝဲလၢအတၢ်အၢလၢအမၤဝဲအဃိလီၤ. လဲၤစိာ်ကဲထီၣ်တၢ်နၢမူ ဒီးမၤကစၢ်အဂၤတဖၣ်လၢအတသ့ၣ်ညါဘၣ်ဝဲအတၢ်အဝဲသ့ၣ်, သုဝဲသ့ၣ် ဒီးသုပာ်တဖၣ်သတးဒီး ထိၣ်ဂဲၤယသးထီၣ်လီၤ. ယကမၢလီၤယခ့ပှၤခဲလၢာ်ဝံတဖၣ်, ယဂဲၤဆၢထၢၣ်ဂီၤဂီၤဒီးမၢလီၤအီၤဒီးယစံး, မ်သုသုတမၤတၢ်သးဘၣ်အၢတမံၤအံၤ လၢယသးဟ့အီၤတဂ့ၤ. ကစၢ်ယွၤအသးထီၣ်ဘၣ် မ့ၢ်လၢတၢ်လၢကစၢ်ယွၤသးဟ့ဝဲန့ၣ် အဝဲသ့ၣ်တဖၣ်မၤဝဲ, ဒီးအခီပညီန့ၣ် လုၢ်ထီၣ်ပာ်ထီၣ်တၢ်ဆူကစၢ်အဂၤတဖၣ်လီၤ. အဆၢဖိ 5 န့ၣ် ဘၣ်ဆၣ်ဒီးတကနၣ်ဘၣ်, တဒိးနုာ်ဒိးနၢ် ဒ်သိးအဃၣ်ကွံာ်အသးလၢအတၢ်အၢဘၣ်, လၢအသုတဆိၣ်ကဲၤတၢ်နၢမူလၢကစၢ်အဂၤတဖၣ်အဂီၢ်တဂ့ၤန့ၣ်လီၤ. မၤသးဒ်န့ၣ်ဒီး ယသးထီၣ်ယသးကဲထီၣ်, လူလီၤအသး, လူလီၤအသး, ဒီးအီၣ်တၢ်လၢယူဒၤအဂ့ၢ်တဖၣ်အပူၤ, ဒီးလၢယရူၤၡလ့ၣ်အကျဲအပူၤ, ဒီးအိၣ်သယုၢ်သညိဒီးအိၣ်သယုၢ်တုၤမုၢ်မဆါတနံၤအံၤလီၤ. ခဲကနံၣ်အံၤ တၢ်သုးမုၢ်ဂီၢ်မုၢ်အယွၤ အံၣ်စရ့လးအကစၢ်စံးဒ်အံၤ, သုမၤတၢ်အၢဖးဒိၣ်အံၤထီဒါသုသးဒၣ်ဝဲ. အခီပညီ သုမ့ၢ်တဒိကနၣ် အဝဲန့ၣ်န့ၣ် အိၣ်ဒၣ်ကစၢ်ယွၤအပှၤဃုထၢဖိလီၤ. ကစၢ်ယွၤအပှၤဃုထၢဖိန့ၣ် မ့ၢ်တဒိကနၣ်ကစၢ်ယွၤအကလုၢ်န့ၣ် အဝဲဒၣ်မၤအၢလီၤက့ၤအသးဒၣ်ဝဲလၢကစၢ်ယွၤအတၢ်ဆိၣ်ဂ့ၤဆိၣ်ဝါအကျဲလၢအဂီၢ်န့ၣ် တအိၣ်ဝဲဘၣ်. သုမၤတၢ်အၢဖးဒိၣ်အံၤထီဒါသုသးဒၣ်သုဝဲ ဒ်သိးသုကဒီၣ်တဲာ် လၢသုလၢပှၤပိာ်ခွါဒီးပှၤပိာ်မုၣ်ဖိသၣ်ဒီးပှၤအီနုၢ်လၢယူဒၤအပူၤဒီးတပာ်လီၤတဲာ်ဘၣ်လၢသုဂီၢ်နီတဂၤဘၣ်န့ၣ် မ့ၢ်ဘၣ်မနုၤလဲၣ်. သုမၤတၢ်လၢသုစုသတးဒီးသုထိၣ်ဂဲၤယသးထီၣ်လီၤ. သုဆိၣ်ကဲထီၣ်တၢ်နၢမူလၢကစၢ်အဂၤအဂီၢ်လၢအဲၤကူပတူးအပူၤ, ဖဲသုလဲၤအိၣ်လဲၤဆိးလၢတၢ်ကဒီၣ်တဲာ်ကွံာ်သု, ဒီးသုကကဲထီၣ်တၢ်ဆိၣ်အၢအလီၢ်ဒီးတၢ်ဒုၣ်ဒွဲၣ်အလီၢ်လၢပှၤကလုာ်တဖၣ်ခဲလၢာ်အကျါ မ့ၢ်ဘၣ်မနုၤလဲၣ်. သုပာ်တဖၣ်မၤတၢ်အၢ, ယူဒၤအစီၤပၤတဖၣ်အမၤတၢ်အၢ, အမါတဖၣ်အမၤတၢ်အၢ, ဒီးသုမၤတၢ်အၢဒၣ်သုဝဲဒီး သုမၤအတၢ်မၤ လၢအမၤဝဲလၢကီၢ်ယူဒၤအပူၤဒီးလၢယရူၤၡလ့ၣ်အကျဲပူၤန့ၣ် သုသးပ့ၤနီၣ်လံဧါ. တဆီၣ်လီၤဘၣ်အသးဘၣ်. တုၤမုၢ်မဆါတနံၤညါအံၤဒီးတပျံၤဘၣ်တၢ်ဘၣ်ဒီးတလဲၤဘၣ် လၢယတၢ်သိၣ်တၢ်သီဒီးယတၢ်မၤလိာ်လၢယပာ်လီၤလၢသုပၢ်တဖၣ်အမဲာ်ညါ, ဒီးလၢသုမဲာ်ညါဘၣ်. မၤသးဒ်န့ၣ်ဒီး တၢ်သုးမုၢ်ဂီၢ်မုၢ်အယွၤ အံၣ်စရ့လးအကစၢ်စံးဒ်အံၤ, ကွၢ်ကွၢ်, ယကပာ်ယမဲာ်လၢသုလိၤ, ဒီးလၢတၢ်အၢအဂီၢ် ဒ်သိးယကဒီၣ်တဲာ်ကွံာ်ယူဒၤခဲလၢာ်, ဒီးယကဟံးန့ၢ်ပှၤအိၣ်လီၤတဲာ်လၢယူဒၤလၢအပာ်အမဲာ်လၢအကလဲၤအိၣ်ဝဲဆိးလၢကီၢ်အဲၤကူပတူးအပူၤ, ဒီးကလၢာ်ကွံာ်ဝဲလၢကီၢ်အဲၤကူပတူးအပူၤ, ကလီၤဃံၤဝဲလၢနးဧိၤဘီဧိၤလၢတၢ်သၣ်ဝံၤလီၤဒိလီၤ. ကလၢာ်ကွံာ်ဝဲလၢအဆံးပၢၢ်လၢအဒိၣ်လီၤ. ကသံဝဲလၢနးဧိၤဘီဧိၤလၢတၢ်သၣ်ဝံၤလီၤဒိ, ဒီးကကဲထီၣ်တၢ်ဆိၣ်အၢအလီၢ်, ဒီးတၢ်မၤကမၣ်အလီၢ်, ဒီးတၢ်ဆိၣ်ဃီၣ်အလီၢ်, ဒီးတၢ်ဒုၣ်ဒွဲၣ်အလီၢ်လီၤ. ဒီးယကအိၣ်သကိးပှၤလၢအအိၣ်ဝဲဆိးလၢအဲၤကူပတူးအပူၤ, ဒ်ယအိၣ်သကိးယရူၤၡလ့ၣ်အသိးန့ၣ်ဒီး, နးဧိၤဘီဧိၤဒီးတၢ်သၣ်ဝံၤလီၤဒိ ဒီးတၢ်သံသတြိာ်လီၤ. ဒီးပှၤအိၣ်လီၤတဲာ်လၢပှၤယူဒၤဖိအကျါလၢအလဲၤအိၣ်ဝဲဆိးလၢအဲၤကူပတူးန့ၣ် တပူၤဖျဲးဘၣ်, ဒီးတအိၣ်လီၤတဲာ်လၢအကက့ၤဆူကီၢ်ယူဒၤဖဲအဆၢက့ၤအိၣ်ဝဲအလီၢ်ဘၣ်. ကအိၣ်လီၤတဲာ်ထဲပှၤဃ့ၢ်တၢ်ဖိလီၤ. အခီပညီန့ၣ်န့ၣ် ကအိၣ်လီၤတဲာ်ထဲပှၤဃ့ၢ်တၢ်ဖိစံးန့ၣ် ကအိၣ်လီၤတဲာ်လၢပှၤလၢအဂဲၤလိာ်အကျဲးစၢးလၢကဒိကနၣ် ကစၢ်ယွၤအကလုၢ်ကထါအံၤန့ၣ်န့ၣ် အဝဲန့ၣ် ပှၤလၢအအိၣ်ဂၢၢ်အိၣ်ကျၢၤ လၢကစၢ်ယွၤအပူၤဒီးဟးဆှဲး ကဲမ့ၢ်တၢ်အၢတၢ်သီလၢပှၤအါဂၤမၤဝဲ အဝဲန့ၣ်တဲဒၣ်လၢပှၤဃ့ၢ်တၢ်ဖိန့ၣ်လီၤ. အဝဲန့ၣ်န့ၣ် မ့ၢ်တၢ်မၤလိတၢတမံၤလီၤ. တၢ်မၤလိခံမံၤတမံၤန့ၣ် ဝံစံး ကလုၢ်တကနၣ် လၢာ်လၢ နးဘီသၣ်ဝံၤဘၣ်. အခီပညီန့ၣ် ဝံစံးဝဲဒၣ်လၢအဝဲအံၤန့ၣ်န့ၣ် သုတကနၣ်ယကလုၢ်အဃိသတးန့ၣ်ဒီး အဝဲအံၤန့ၣ်ဒီး ကလၢာ်ဝဲဒၣ်လၢနးဧိၤဘီဧိၤဒီးတၢ်သၣ်ဝံၤလီၤဒိန့ၣ်လီၤ. အခီပညီအဝဲအံၤန့ၣ် ပှၤကညီန့ၣ် တဲဝဲဒၣ်လၢအဝဲသ့ၣ်တဖၣ် တဒိကနၣ်ဘၣ် ဝံစံးကလုၢ် တၢ်လၢဝံစံးန့ၣ်န့ၣ် အဝဲသ့ၣ်တဖၣ်တဒိကနၣ်အဃိသတးန့ၣ်ဒီး ကဘၣ်ကလၢာ်ကွံာ်ဝဲဒၣ်အံၤန့ၣ်လီၤ. အဝဲမ့ၢ်တၢ်မၤလိခံမံၤတမံၤလီၤ. အဆၢဖိ 15 ပလၢ 19 လီၤ. တုၤနုၤတစုပှၤကညီလၢအသ့ၣ်ညါလၢအမါဆိၣ်ကဲၤ အဝဲပှၤပိာ်ခွါယဲနီၤ, တၢ်နၢမူလၢကစၢ်အဂီၢ် ကစၢ်အဂၤအဂီၢ်ခဲလၢာ်, ဒီးပိာ်မုၣ်လၢအဆၢထၢၣ်လၢအဃၢၤခဲလၢာ်, တၢ်အိၣ်ဖှိၣ်ဖးဒိၣ်ဒီးက့ၤအပှၤလၢအအိၣ်ဝဲဆိးလၢကီၢ်အဲၤကူပတူးအပူၤလၢပၤသရိာ်အပူၤ, စံးဆၢစီၤယံရမံယၤဒီးစံးဝဲဒၣ်, တၢ်ကတိၤလၢနစံးဘၣ်တဲဘၣ်ပှၤလၢယွၤအမံၤ ပတကနၣ်ဘၣ်နကလုၢ်ဘၣ်. အခီပညီန့ၣ်န့ၣ် နတဲပှၤလၢ ကစၢ်ယွၤအမံၤ ကစၢ်ယွၤအကလုၢ်ကထါ ပတကနၣ် နတၢ်ဝဲန့ၣ် ဘၣ်ပှၤတမုာ် တလိၤလၢပမဲာ်အဃိသတး ပတကနၣ်ဘၣ် ပတကနၣ်ဘၣ်နကလုၢ်ဘၣ်. မ့မ့ၢ်ပမၤဖဲဒၣ်တၢ်လၢအထီၣ်ဖျဲးလၢပထးခိၣ်လီၤတံၢ်လီၤဆဲးန့ၣ်လၢ ပကဆိၣ်ကဲထီၣ်တၢ်နၢမူလၢမူခိၣ်အနီၢ်ပၤမုၣ်အဂီၢ်, ဒီးလူလီၤတၢ်လုၢ်အီလၢအဂီၢ်, ဒ်ပမၤတ့ၢ်အသိး ပဝဲဒၣ်ဒီးပပၢ်တဖၣ် ပစီၤပၤတဖၣ် ပဒိၣ်ဖးဒိၣ်တဖၣ်လၢယူဒၤအဝ့ၢ်ပူၤတဖၣ်အပူၤ, ဒီးလၢယရူၤၡလ့ၣ်အကျဲန့ၣ်လီၤ. ဒီးပအီၣ်ဘျဲအီၣ်ကိၣ်, ဒီးပအိၣ်မုာ်, ဒီးပတထံၣ်တၢ်အၢနီတမံၤဘၣ်. အဃိသတးန့ၣ်န့ၣ်ဒီး အဝဲသ့ၣ်အံၤန့ၣ် ဒ်သိးလၢဝ့ၢ်ယရူၤၡလ့ၣ်အပူၤန့ၣ်န့ၣ် မၤတၢ်အၢအီၤလီၤ. အဃိသတးန့ၣ် ပတဘၣ်တၢ်အၢနီတမံၤဘၣ်. မ့မ့ၢ်လၢပကဆိတ့ၢ်ကွံာ်လၢတၢ်ဆိၣ်ကဲၤတၢ်နၢမူလၢမူခိၣ်အနီၢ်ပၤမုၣ်အဂီၢ်ဒီးတၢ်လုၢ်လီၤ တၢ်လုၢ်အီလံၤလံၤန့ၣ် ပတၢ်တအိၣ်ဘၣ်နီတမံၤဘၣ်, ဒီးပလၢာ်လၢနးဧိၤဘီဧိၤဒီးလၢတၢ်သၣ်ဝံၤလီၤဒိလီၤ. ဒီးတုၤပဆိၣ်ကဲၤတၢ်နၢမူလၢမူခိၣ်အနီၢ်ပၤမုၣ်အဂီၢ်ဒီး လူလီၤတၢ်လုၢ်အီလၢအဂီၢ်ဒီး ပဝၤတဖၣ်တအိၣ်ဘၣ်. အခီပညီန့ၣ်န့ၣ် အပိာ်ခွါအီၤ အပိာ်မုၣ်အီၤန့ၣ် အဝဲသ့ၣ်တဖၣ်န့ၣ် မၤတၢ်အၢ လၢကစၢ်ယွၤအမဲာ်ညါ ပဝၤတဖၣ်တအိၣ်ဘၣ်ဒီး ပမၤကူးဘ့ၣ်ဘၣ်လၢအဂီၢ်လၢပကဘါအီၤ ဒီးလူလီၤတၢ်လုၢ်အီလၢအဂီၢ်စ့ၢ်ကီးဧါ. အခီပညီန့ၣ် တၢ်အၢတၢ်သီသ့ၣ်တဖၣ်ဘၣ်ပှၤ လၢပပိာ်ထွဲကစၢ်အဂၤတဖၣ်အခံ. အဃိသတးန့ၣ်န့ၣ်ဒီး တၢ်ကီတၢ်ခဲ ပတုၤလၢ ဟံၣ်ဖိဃီဖိယဲန့ၣ်နီၤ အခီပညီဘၣ်ကီဘၣ်ခဲခဲလၢာ်ခဲဆ့န့ၣ်လီၤ. အဝဲတၢ်မၤလိခံမံၤတမံၤလီၤ. တၢ်မၤလိသၢမံၤတမံၤအံၤန့ၣ်န့ၣ် မ့ၢ်ဒၣ်ဖဲအဆၢဖိ 20 ဒီးပတုၤလၢ 30 လီၤ. အဝဲအံၤန့ၣ်န့ၣ် အတၢ်ဂ့ၢ်မိၢ်ပှၢ်န့ၣ် ယူဒၤဖိလၢပ ပတုာ်ကီၢ်, ပှၤယူဒၤဖိလၢကီၢ်အဲၤကူပတူးအပူၤန့ၣ်နီၤ, ယွၤကွၢ်လီၤလၢတၢ်အၢဂီၢ်, အခီပညီန့ၣ် ကစၢ်နအိၣ်လၢပှၤထံပှၤကီၢ်, ဒီးအခီပညီနလဲၤဃ့ၢ်ပူၤဖျဲးနသး, နပာ်ဒိၣ်ပာ်ထီနသး, ဒီးနသန့ၤအသးလၢကစၢ်ယွၤ, နဆိကမိၣ်သးလၢအဲၤကူပတူး ကမၤပူၤမၤဖျဲးနၤ, အဃိသတးကစၢ်ယွၤကွၢ်လီၤလၢတၢ်သးထီၣ်လီၤ. ယူဒၤဖိလၢပတုာ်ကီၢ်, ယွၤကွၢ်လီၤလၢတၢ်အၢဂီၢ်, တပှ့ၤယွၤမံၤနီတဂၤ, စှၤဂၤဖျဲးက့ၤကီၢ်ယူဒၤအံၤန့ၣ်လီၤ. တပှ့ၤယွၤအမံၤစှၤ, တပာ်ဒိၣ်ကစၢ်ယွၤအမံၤနီတဂၤအဃိသတး ထဲစှၤဂၤအဂီၢ်န့ၣ် ကပူၤဖျဲးဝဲဒီးကက့ၤဝဲဒၣ်ဆူကီၢ်အဲၤကူပတူးအပူၤအံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 20 ပတုၤလၢ 30 န့ၣ်လီၤ. အဆၢဖိ 20 စံးဝဲဒၣ်လၢ စီၤယံးရမံယၤဒီးပှၤမုၣ်ခဲလၢာ်, ပှၤပိာ်ခွါပှၤပိာ်မုၣ်ဒီးက့ၤအပှၤဂီၢ်မုၣ်ခဲလၢာ်လၢအစံးအီၤ လၢတၢ်ကတိၤန့ၣ်စံးဝဲဒၣ်, တၢ်နၢမူလၢသုဆိၣ်ကဲၤလၢယူဒၤအဝ့ၢ်တဖၣ်အပူၤ ဒီးယရူၤၡလ့ၣ်အကျဲပူၤ, သုဝဲဒီးသုပၢ်တဖၣ်, သုစီၤပၤတဖၣ်, ဒီးသုပဒိၣ်ဖးဒိၣ်တဖၣ်, ဒီးကီၢ်အပှၤဂီၢ်မုၢ်န့ၣ် ယွၤတသ့ၣ်နီၣ်ထီၣ်က့ၤဘၣ်, ဒီးတဟဲထီၣ်ဘၣ်လၢအသးကံၢ်ပူၤဘၣ်, ဒီးယွၤအိၣ်ဒၣ်အတၢ်လၢသုမၤတၢ်အၢအဃိ, လၢတၢ်သးဘၣ်အၢလၢသုမၤအဃိန့ၣ် တကဲလၢၤဘၣ်. ကစၢ်ယွၤအိၣ်ဒၣ်အတၢ်, ကစၢ်ယွၤတသးထီၣ်လၢခံ ကစၢ်ယွၤအိၣ်တကဲလၢၤဘၣ်. ဒီးသုအိၣ်ကီၢ်တယုၢ်ဒီးကဲထီၣ်တၢ်ကမၢကမၣ်အလီၢ်ဒီးတၢ်ဆိၣ်အၢအလီၢ်လီၤ. ပှၤတအိၣ်တဆိးဘၣ်လၢအပူၤနီတဂၤဘၣ် ဒ်မုၢ်မဆါတနံၤအသိးလီၤ. မ့ၢ်သုဆိၣ်ကဲၤတၢ်နၢမူ ဒီးသုမၤကမၣ်ဘၣ်ယွၤ ဒီးတဒိကနၣ်ဘၣ်ယွၤအကလုၢ် ဒီးတလဲၤဘၣ်လၢအတၢ်သိၣ်တၢ်သီ ဒီးလၢအတၢ်မၤလိာ် ဒီးလၢအတၢ်အုၣ်အသးအပူၤဘၣ်ဒီး တၢ်အၢအံၤဘၣ်သုဒ်လၢမုၢ်မဆါတနံၤအသိးန့ၣ်လီၤ. အခဲအံၤ တၢ်အၢတၢ်သီလၢအဘၣ်သုန့ၣ် အဝဲအံၤမ့ၢ်ဒၣ်လၢသုတၢ်ဒဲးဘးအဃိ, သုတၢ်အၢတၢ်သီသ့ၣ်တဖၣ်အဃိန့ၣ်လီၤ. အဃိသတးမုၢ်မဆါတနံၤ ပထံပကီၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ တၢ်တံာ်မုၢ်တံာ်တာ်န့ၣ် အိၣ်ဝဲဒၣ်လၢဒၣ် ထံဖိကီၢ်ဖိသ့ၣ်တဖၣ် အတၢ်အၢတၢ်သီ, တၢ်တတီတလိၤန့ၣ် တဲတဘူၣ်ဧၢ, ဂဲၤဆၢထၢၣ်တသ့ဘၣ်, မၤတဘၣ်ဧၢ, နမ့ၢ်တဲဒီးပှၤမၤအၢမၤသီ ပှၤမၤကီမၤခဲ, ပှၤမၤတံာ်မုၢ်တံာ်တာ်ဒီး အခီပညီန့ၣ် ပကးတံာ်ဃာ်ပထးခိၣ်ဒီးပအိၣ်မူဒၣ်ဒ်န့ၣ်အသိး, ဒီးအခီပညီပအိၣ်မူအဂ့ၤကတၢၢ် ဒ်ထံဖိကီၢ်ဖိအသိးဒီး ခဲအံၤန့ၣ် တၢ်ကဲထီၣ်တၢ်ကီတၢ်ခဲ ထံကီၢ်အိၣ်သယုၢ် ဒ်လၢအဆၢကတီၢ်လၢအပူၤကွံာ် ပှၤအံၣ်စရ့လးဖိ ဝ့ၢ်ယရူၤၡလ့ၣ်အိၣ်သယုၢ်အသိးအံၤန့ၣ်လီၤ. မ့ၢ်သုဆိၣ်ကဲၤ အဆၢဖိ 13 န့ၣ် တၢ်နၢပူၤ, ဒီးသုမၤကမၣ်ယွၤ, ဒီးတဒိကနၣ်ဘၣ်ယွၤအကလုၢ်, ဒီးတလဲၤဘၣ်လၢအတၢ်သိၣ်တၢ်သီ ဒီးအတၢ်မၤလိာ်လၢအတၢ်အုၣ်အသးအပူၤဘၣ်ဒီး တၢ်အၢအံၤဘၣ်သုဒ်လၢမုၢ်မဆါတနံၤအသိးန့ၣ်လီၤ. ဒီးယံးရမံယၤစံးဘၣ် ပှၤဂီၢ်မုၢ်ခဲလၢာ် ဒီးပှၤပိာ်မုၣ်ခဲလၢာ်န့ၣ် ကနၣ်ယွၤအကလုၢ်တက့ၢ်. ပှၤယူဒၤဖိလၢအဲၤကူပတူးအပူၤခဲလၢာ်သ့ၣ်ဧၢ, တၢ်သုးမုၢ်ဂီၢ်မုၢ်ယွၤအံၣ်စရ့လးကစၢ်စံးဒ်အံၤ, သုဝဲဒီးသုမၤကတိၤလံတၢ်လၢသုထးခိၣ်, ဒီးမၤပှဲၤတၢ်လၢသုစု, ဒီးသုစံး, တၢ်ဆိၣ်လၢပဆိၣ်, ဒီးမူခိၣ်အနီၢ်ပၤမုၢ်လၢပကဆိၣ်ကဲၤတၢ်နၢမူလၢအဂီၢ်, ဒီးလူလီၤတၢ်လုၢ်အီလၢအဂီၢ်န့ၣ် ပကမၤတီလီၤ. အခီပညီန့ၣ် ဆိၣ်တၢ်ဒီးအခီပညီန့ၣ် ကစၢ်အဂုၤအဂၤဒီးကမၤတီအကလုၢ်လီၤ. သုကမၤဒ်သုဆိၣ်တၢ်အသိးတီတီ, ဒီးသုကမၤတၢ်လၢသုဆိကမိၣ်တၢ်သပှၢ်တၢၢ်လီၤ. မၤသးဒ်န့ၣ်ဒီး ကနၣ်ယွၤအကလုၢ်တက့ၢ်. ပှၤယူဒၤဖိလၢအိၣ်ဝဲလၢကီၢ်အဲၤကူပတူးပူၤခဲလၢာ်သ့ၣ်ဧၢ, ကွၢ်ကွၢ်, ယဆိၣ်ဂ့ၤလံတၢ်လၢယမံၤဖးဒိၣ်အမဲာ်ညါ, ယွၤစံးဝဲဒၣ်, ပှၤတပှ့ၤဘၣ်လၢယမံၤလၢပှၤယူဒၤဖိအထးခိၣ်, အခီပညီအဲၤကူပတူးန့ၣ် တပာ်ဒိၣ်ကစၢ်ယွၤလၢၤဘၣ်, လၢကီၢ်အဲၤကူပတူးဒီဘ့ၣ်ညါအပူၤ, ဒီးစံးယွၤမူဝဲန့ၣ်နီတဂၤဘၣ်. အခီပညီန့ၣ် ကစၢ်ယွၤလၢပဘါတၢ်လဲၤသဒၣ်ပှၤလံ, တမူလၢပဂီၢ်လၢၤဘၣ်, တမၤစၢၤပှၤလၢၤဘၣ်, အဝဲသ့ၣ်တဖၣ်န့ၣ် အိၣ်လၢအဲၤကူပတူးအပူၤဒီး တၢ်ပာ်အသးန့ၣ်မ့ၢ်ဒၣ်ဒ်န့ၣ်လီၤ. အဃိ 22 န့ၣ် ကွၢ်ကွၢ်, ယကွၢ်အီၤလၢတၢ်အၢအဂီၢ်ဒီး တမ့ၢ်ဘၣ်လၢတၢ်ဂ့ၤအဂီၢ်ဘၣ်. ကယဲၢ်ယူဒၤအပှၤကညီလၢအိၣ်ဝဲလၢကီၢ်အဲၤကူပတူးန့ၣ် ကလၢာ်လၢနးအိၣ်ဘီအိၣ်ဒီးလၢတၢ်သးဝံၤလီၤဒိတုၤအလၢာ်ကွံာ်လီၤ. ဒီးပှၤစှၤဂၤလၢအပူၤဖျဲးနးအိၣ်ဘီန့ၣ် ကဟဲက့ၤကဒါက့ၤလၢအဲၤကူပတူးဆူကီၢ်ယူဒၤအပူၤလီၤ. ဒီးပှၤယူဒၤဖိအိၣ်လီၤတဲာ်လၢအဟဲအိၣ်ဝဲလၢကီၢ်အဲၤကူပတူးခဲလၢာ်န့ၣ် မ့ၢ်ကလုာ်ကကျၢၤဧါ, အဝဲသ့ၣ်အကလုာ်ကကျၢၤလဲၣ်န့ၣ် ကသ့ၣ်ညါဝဲလီၤ. အဃိသတးကစၢ်ယွၤအကလုၢ်ကထါန့ၣ်ကတီဧါ, အဝဲသ့ၣ်အကလုၢ်ကထါန့ၣ်ကတီဧါန့ၣ် အဝဲန့ၣ်ကသ့ၣ်ညါဝဲဒီး ဒီးအဝဲအံၤကကဲထီၣ်တၢ်ပနီၣ်လၢသုဂီၢ်, လၢယကအိၣ်သကိးသုလၢအလီၢ်အံၤ ယွၤစံးဝဲဒၣ်, ဒ်သိးသုကသ့ၣ်ညါလၢယတၢ်ကတိၤ ကအိၣ်ကျၢၤလၢသုတၢ်အၢအဂီၢ်သပှၢ်တၢၢ်. အခီပညီန့ၣ်န့ၣ် တၢ်ကတိၤတၢ်အၢလၢ အခီပညီန့ၣ် အကဟဲဘၣ်သုန့ၣ် ကဘၣ်သုသပှၢ်တၢၢ်လီၤ. ယွၤစံးဝဲဒၣ်, ကွၢ်ကွၢ်, ယကဟ့ၣ်လီၤအဲၤကူပတူးအစီၤပၤ အစီၤပၤဖၤရိၤဂၤပြီၣ် လၢအဒုၣ်အဒါအစုပူၤ, ဒီးလၢပှၤလၢအဃုသးသမူတဖၣ်အစုပူၤ, ဒီးဒ်ယဟ့ၣ်လီၤယူဒၤအစီၤပၤစံးစကံယၤလၢအဒုၣ်အဒါလၢအဃုအသးသမူ ဘၤဘူလိၣ်ပၤနဘူၤခၣ်နံစၢ်အစုပူၤအသိးန့ၣ်လီၤ. အဃိသတးန့ၣ်န့ၣ်ဒီး ဒ်ကစၢ်ယွၤဟ့ၣ်လီၤကွံာ် ပှၤလၢအတတီဒီးကစၢ်ယွၤဆူအဒုၣ်အဒါစုပူၤအသိးန့ၣ်ဒီး အခဲအံၤန့ၣ် အဲၤကူပတူး ပှၤလၢအလဲၤအိၣ်လၢအဲၤကူပတူးအပူၤစ့ၢ်ကီးန့ၣ်ဒီး ကတုၤဝဲဒၣ်လၢ ဖၤရိၤဃးပြီၣ်အစုပူၤန့ၣ်လီၤ. အဒုၣ်အဒါအစုပူၤအံၤန့ၣ်လီၤ. အဃိသတးန့ၣ် ပမ့ၢ်တတီဒီးကစၢ်ယွၤန့ၣ် အဝဲကစၢ်ယွၤကွၢ်လီၤဒၣ်ပှၤလၢတၢ်အၢအဂီၢ်ဒီးပကဘၣ်တၢ်စံၣ်ညီၣ် ဒီးပှၤလၢအဃ့ၢ်တၢ် ပှၤလၢအသးတီဒီးကစၢ်ယွၤ ထဲစးဒံးစးဂၤဧိၤန့ၣ် ကဟဲက့ၤဘၣ်ဆူကီၢ်ယူဒၤအံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤ ကိးဒံကိးနီၢ်ဂၤဒဲး ဒ်သိးပကဃ့ၢ်တၢ်လၢတၢ်တီတၢ်လိၤအဂီၢ်ဒီးတၢ်အၢသုတချုးန့ၢ်ပှၤတဂ့ၤအဂီၢ်န့ၣ်တက့ၢ်. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. ပၢ်သးဘိယွၤဧၢ, အကတီၢ်နၣ်ရံၣ် ထံဖိကီၢ်ဖိသ့ၣ်တဖၣ်ဘၣ်ဃ့ၢ်ဝဲဒၣ် ဒ်သိးကပူၤဖျဲးဒီးတၢ်အၢတၢ်သီ ကျိသၣ်မျိာ်သၣ် ကဘီယူၤအတၢ်ခးလီၤတၢ်သ့ၣ်တဖၣ် ဒီးတၢ်အၢတၢ်သီအကလုာ်ကလုာ်လီၤ. လၢတၢ်ကွၢ်ကစၢ်ဆိၣ်ဂ့ၤက့ၤထံဖိကီၢ်ဖိ ကဃ့ၢ်ပူၤဖျဲးဝဲဒၣ်ဒီးတၢ်အၢတၢ်သီအက့ၢ်အဂီၤဒီးကအိၣ်ပူၤဖျဲး လၢယွၤအတၢ်တီတၢ်လိၤ ယွၤအတၢ်ဆိၣ်ဂ့ၤဆိၣ်ဝါ ကဒုအဖီလာ်ကသ့ဒၣ်ဝဲန့ၣ် မၤစၢၤက့ၤပှၤတက့ၢ်. ဆိၣ်ဂ့ၤက့ၤပှၤကလုာ်ပှၤကညီဒီးကလုာ်အဂုၤအဂၤဒီးထံဖိကီၢ်ဖိခဲလၢာ် ကအိၣ်ဒီးတၢ်သူၣ်တီသးရၤ တၢ်သူၣ်စီသးဆှံ ကသန့ၤအသးလၢကစၢ်ယွၤ ဒီးကပာ်ဒိၣ်ကစၢ်ယွၤ ဒီးကဟဲက့ၤဆူကစၢ်ယွၤအအိၣ် ဒီးကဘူၣ်ထီၣ်ဘါထီၣ်က့ၤကစၢ် ဒီးကသ့ၣ်ညါလၢပှၤလၢအဆှၢပှၤ ဆူတၢ်တီတၢ်လိၤ တၢ်ဃူတၢ်ဖိး ဒီးတၢ်အဲၣ်တၢ်ကွံ တၢ်အီၣ်ကုၢ်အီပှဲၤန့ၣ် မ့ၢ်ဒၣ်ကစၢ်ယွၤထဲတဂၤဧိၤကသ့ဒၣ်ဝဲန့ၣ် မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်, ယတၢ်